အီၣ်ဝံၤလံ, အီၣ်မှံတိၢ်တၢ်လီၤ, တဟါညါအီၣ်မှံသၣ်တိၢ်တၢ်လီၤ, မှံဟဲသၣ်တိၢ်, ဘဲဘဲနၤလၢန့ၣ်, bye bye. ဖုယီၢ်တဟါညါ ဖုယီၢ်ဖီထီၣ်အံၣ်ခါ, ထီၣ်အံၣ်ခါ, ယအီၣ်ဝံၣ်မးလီၤ, အိၣ်ဝဲလီၤ, ထီၣ်အံၣ်ခါတၢ်ဝံၣ်မးလီၤ. မုၢ်ဂၤတဂၤန့ၣ် ထံၣ်ယၤဘျီဘျီယဲ ယတထံၣ်နၤနီတဘျီဘၣ်, အိၣ်ဝဲလီၤပတနီၤန့ၣ်, ပလဲၤအိၣ်လၢညါကၠီၤကိလိဘၣ်နီၤ, လဲၤအိၣ်ဖဲလဲၣ်, လၢကၠီၤကိလိန့ၣ်, ယဲန့ၣ် ယထံၣ်နၤယဲလီၤ, နီတဘျီဘၣ်, ကၠီၤကိလိန့ၣ် တထံၣ်နီတဘျီဘၣ်, ကၠီၤကိလိထံၣ်နီတဘျီဘၣ်. နအိၣ်တဝီဖဲလဲၣ်ဒီး ကလိ, ယဲယအိၣ်လၢသုးက့ယဲၢ်, သုးက့ယဲၢ်အီၤ, ယဲယအိၣ်လၢသုးက့ဃုလီၤ, သုးက့ဃုန့ၣ် ဝဲၢ်လီၤသးလၢယၤဖးဖးလီၤဒီး, ဝဲတဂၤဟဲလၢလီၢ်ခံတထံၣ်ဒီးဘျီဒီး, ဝဲဒၣ်ယဖိညါ ပတဲဒၣ်ဒီးဖုဂီၤ ပစံးနၤဘၣ်လဲၣ်, ဘၣ်လဲၣ်, ဘၣ်လဲၣ်, ဘၣ်လဲၣ်ကိး, ဒီး နတမၤ Facebook နီတဘျီယၤ, လၢယမၤဝဲဒၣ် ယမိၢ်ယသရၣ်မၤလီၤ, အဝဲယဖိခွါမၤလီၤ, အိၣ်လၢ Facebook, အိၣ်လၢ Facebook, အိၣ်လၢ Facebook, မ့ၢ်စဲးဖိန့ၣ် စဲးလၢစဲး Facebook, Facebook န့ၣ်နီၤ. မၤဖီဘူၣ်ဧါ, က့တအိၣ်ဒီး, ဖိသ့ၣ်ဖးလၢ, ဖိသ့ၣ်ဖးလၢ, နမ့ၢ်မၤဖီ, ပှၤဆဲးယီၢ်လၢလၢ ဖိသ့ၣ်ဖးဘျၢၣ်န့ၣ် သ့ၣ်ဖးဖုးဘျီလဲၣ် ဘၣ်မၤပလဲဝဲန့ၣ် လၢာ်လၢအက့ဖး ကက့လၢာ်နီတဘၣ် က့တအိၣ်ဒီး, လၢမၢ်ဒၣ်လဲၣ် ပလဲမၢ်ဒၣ်, ဒီးမၢ်န့ၣ်ယါဒီး အမၢ်သ့ၣ်ဖး, မၢ်သ့ၣ်ဖးဒီး အဝဲဘၣ်ပလဲဝဲ, နဒၣ်လၢဟ့ၣ်အီၤထီ နထီတၢ်ဒုးလၢကပ့ၤကျါဘ့ၣ်န့ၣ်ဟီဒီး ကပ့ၤကျါအီၣ်တဝံၣ်, ကပ့ၤကျါအီၣ်တဝံၣ်ဘၣ် အီၣ်ထီၣ်အံၣ်ဖးဖး, အီၣ်တဝံၣ်လၢထီၣ်သိဝဲဒီး, ဟဲအီၤတဘျုးတယါဖဲယီၤ, မ့ၢ်ခဲအီၤကိးမးနီၤ, တမ့ၢ်ဘၣ်, သုအိၣ်သုမၤမတၤသီၣ်ဝဲဘၣ်ညါ, ဘၣ်လၢ, သုအိၣ်သုမၤမတၤလၢသီၣ်ဝဲဘၣ်ညါ, မၤနီတမံၤလၢ မ့ၢ်ဂဲၤထၢၣ် အိၣ်ဒီဖျၢၣ်ယါယၤ, ဒီးဟီၣ်ဒီးယဲၣ် မၤထါမုာ်မးလီၤ, တကဲမ့ၢ်အီၤလဲၣ် ဖိလံၤမၤဟီၣ်ဒီးယဲၣ်, နအိၣ်န့ၣ်ပှ့ၤနၣ်ရံၣ်လဲၣ်, နတဲဒၣ်နၤခ့ဝဲပ့ၤဃီဘၣ်ယ နတဲဒၣ်ဘၣ်တထံၣ်ထံၣ်တနၢ်ဟူဒီး, ဘၣ်လဲၣ်, နတဲဒၣ်ဘၣ်တထံၣ်ထံၣ်တနၢ်ဟူဒီး, အံၤမ့ၢ်ပတဲနၤန့ၣ်, ဆဲးစၢကွၢ်, နၤတၢ်လီၤ, မ့ၢ်နံၣ်ဒံးဧါ, အဝဲ, တမံၤမး ပဆိကမိၣ်, နကလဲၤထီၣ်ဘါယွၤမ့ၢ်ဧါ, အခါဒီးပကမံလီၤမး, တၢ်ဘျုးလီၤယွၤခိၣ်ဂ့ၤ, မ့ၢ်မ့ၢ်မ့ၢ်, လၢခံလၢခံဒီး, ယွၤဆိၣ်ဂ့ၤ အိၣ်ဆူၣ်အိၣ်ချ့, ပကဆဲးဒၣ်ဒီးလၢခံဒီး, မုၢ် 5 နံၤ, မုၢ် 6 နံၤ, ဘျးအူ ဘျးအူလၢမီၢ်ဂီၤခွါဒိၣ် ယက့ၤလီၤနီၤ. လဲၤတူၢ်ဖိဒံး. ဖုယီၤနကမီကါဧါ ဖုယီၤ. ဒီးနမ့ၢ်အက့ၤဟ့ၣ်လီၤဝဲဒုးပနီၣ်ဝဲသၢ. ယထံၣ်လၢနမီချ့ ယနီၣ်ဘၣ်လၢယမီချ့အီၤဒီး. မ့ၢ်. ယအိၣ်လၢမၤသးမိၢ် ယမီချ့အံၤလီၤဒီး. မ့ၢ်. ယၤနၤယဘၣ်မီချ့လီၤခါ. ယအိၣ်လၢစးချါ ယမီ ယအိၣ်လၢစးချါ ယမီချ့လီၤ နမ့ၢ်ကၠီၤလီၤယၤအံၤ. နမ့ၢ်ကၠီၤကၠါလူၤကၠဲၣ်မၠါ. လူၤကၠဲၣ်မၠါခါအံၤ. လၢသးမီၢ်ဝဲ ဂံၢ်ဆူၣ်ဘါဆူၣ်ဝဲ. ကၠီၤဆံစိၣ် ဟဲ မ့ၢ်ဝဲလဲၣ်. ကၠါလီၤနီၤ တၢ်ဘျုးလီၤ ယွၤဆိၣ်ဂ့ၤ. အိၣ်ကလံၤတဘျီဒံးဒီး. အိၣ်ကလံၤ မံခ့အီၤလံ ကလီၤတၢ်. ဘၢဘၢဒီး. မၤဘၢဘၢဘၣ် နဲနမံဘျဲလံ ဝဲတမံနီၢ်ထံၣ်ဒံး. လၢနအိၣ်န့ၣ် ပှဲၤနၣ်ရံၣ်လီၤ. ယအိၣ်န့ၣ် တနၤ သၢထံလီၤ. ပှဲၤတနၤန့ၣ်. လၢနအိၣ်န့ၣ် ပှဲၤနၣ်ရံၣ်လဲၣ် ဘၣ်ကနၤ. တနၤသၢထံ တနၤသၢထံလီၤ. 11 နၣ်ရံၣ်ကထိလီၤ န့ၣ်ဘၣ်မံလီၤမး. ဘၣ်မံဃိန့ၣ် တ နၤန့ၣ်သၢထံလီၤ ယမၤ. ဘၣ်မံ. နၣ်ရံၣ်မ့ၢ်တလၢတန့ၢ်လၢသၢထံ. တန့ၢ်လၢသၢထံလၢၤဘၣ် န့ၢ်တထံခံထံ. ကလီၤ ယွၤဆိၣ်ဂ့ၤအိၣ်ဆူၣ်ချ့နီၤ. လၢခံဒီး. မ့ၢ်နသရၣ် အပၢ်အိၣ်လီၤယၤ. အပၢ်အိၣ်လီၤ. ဘၣ် ယမ့ၢ်ဆှၢနၤဖိဝဲ ယတဲကျဲနကစၢ်နီၤ. အီ ပှၤကဆှၢန့ၢ်နၤဖိန့ၣ် တၢ်တဂၤအံၤ. တၢ်တဂၤအံၤလီၤ. ဖိပှ့ၤန့ၣ်. နမ့ၢ်ပှ့ၤဖိန့ၣ် ယကစမးန့ၢ်နၤလၢ နမံလီၤ ယကွဲးလီၤဖုယီၤလီၤ တၢ်မ့ၢ် နဘၣ်ပာ်ဖဲယအိၣ်လီၤ. နဟဲတဘျီဘျီမး တဲတဲထံၣ်ဒီနံၤဒီနၤ တဲတုၤလၢ တဲတုၤလၢယထံၣ်တဘိန့ၣ် ချီကၢ်လီၤချီ. မၤလၢဖိလီၤဒီး ပအီၣ်ထီၣ်သိလၢ်ရၣ်. ဒီးဖိဒီးထီၣ်သိပာ်ဝဲ. နတဲယံာ်ယံာ်ဘၣ်ထီၣ်သိန့ၣ်လီၤဒီး. နတဲတဂ့ၤ သညီကၢ်ကံၤဘၣ်ဒီး အခါယလီၤဒိတဘျုးလါလံ. မ့ၢ်ဧါ. မ့ၢ်ဝဲ. ခဲကဘၣ်လဲၤဟံးကွ့န့ၢ်နၤတကံၤလံ. လၢထီၣ်သိဒီး ထီၣ်သိဒီး နမ့ၢ်ဟဲဘၣ်ဒီးယၤဒီးကွၢ်နီၣ်ပ့ၤ. အီ ဒီးလၢန့ၣ်အီၤတကါန့ၣ်ဝဲသ့ၣ်ဖဲမး. ဘၣ်လဲၤခဲအီၤကီး, ကလဲၤခဲကီးလၢ် ဘၣ်လဲၤခဲကီး, ဖဲလဲၣ်, လၢအအိၣ်န့ၣ်, ဟဲခဲမီၢ်, ဖီပာ်မံၤဒီးယဂီၢ်နီၤ, ဖီပာ်မံၤယဂီၢ်နီၤ ကလဲၤခဲ, အိၣ်နီၤ ပတနီၤန့ၣ်, နတိၢ်နီၣ်ဝဲတဘၣ်ဒီး တိၢ်နီၣ်က့ၢ်သ့, အဝဲမံၤဒ်လဲၣ် အဝဲမံၤဒ်လဲၣ် တိၢ်နီၣ်အသ့, တဘၣ်အံၤ တိၢ်နီၣ်တဘၣ်, နပြ့သးအါတလၢတၢ်တဂၤကဆှၢန့ၢ်နၤဖိပှ့ၤ ယတသ့ၣ်ညါနၤ, ယစဲးဘၣ်အတီၤရၣ်လီၤ. မ့ၢ်, ပှၤကိးယၤလၢဘိၣ်သူ, ဘိၣ်သူ, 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 ဘိၣ်သူပံၤန့ၣ်, ဘိၣ်သူပံၤဟဲဒီးတဂၤဒီးလံ, ဆဲးတဘူၣ်လၢၤဘၣ်, ကမံလီၤ, နဲနမံၤလၢဘိၣ်တလံၤ, ဘိၣ်တလံၤ, အံၤဆ့တလံၤကွံာ်လီၤ, ဒီးပရနၤန့ၣ်, ဘိၣ်ကဖျါ, ယၤန့ၣ်ဘိၣ်ဒၣ်, အဲၣ်စ့ဝါ, သုခိၣ်အဲၣ်စ့ဝါ, သုခိၣ်လးဘီလံ, သုခိၣ်အဲၣ်စ့ဝါတကပၤ သုခိၣ်ဒၣ်ဘီတကပၤ ဘိၣ်ကၠါမီၢ်မး, ဘိၣ်ကၠါမီၢ်တပၣ်လၢၤဘၣ်, တမၤဘၣ်, ဝဲဟဲဝဲခါ အီၣ်မီၢ်လၢဝဲတဲဝဲဘၣ် အီၣ်မီၢ်တၢ်ချၢမးမး, လၢနၤဘၣ်တၢ်ချၢယလီၤ, ပှၤမုၣ်ကရၢခိၣ်, တကဲဘၣ်မး အဝဲ, သရၣ်တဂၤယၤမါန့ၣ် ကရၢခိၣ်အဝဲပှဲၤလီၤဆ့ၣ်နီၤ, အဒိၣ်ကတၢၢ်ယလီၤဖဲ, ဘၣ်သးမံလံ, ဘၣ်သးမံလံ, မၤလီၤရၣ်, မၤကၢအံၤဒီး, တဲဒီးလၢခံတဘျီဒီးမးနီၤ, သးဖံးနီၣ်လီၤသးဘၣ်အံၤ, မၤဆိကံပလါမး, ဝဲ, မၤကၠိတဲနၤ, မၤကၠိ, မၤကၠိ, နၤဒီးယၤမၤမတၤလီၤ ဒီး, စကဲမိၣ်အိၣ်ဘူးဒီးယၤ, မ့ၢ်, ယသရၣ်မုၣ်လီၤတၢ်န့ၣ်, ယအဲၣ်ဒိးမးအဝဲကညါ, အအိၣ်ဘူးလီၤနၤလၢ်, အအိၣ်ဘူး အအိၣ်ဟံၣ်ဘူးလဲၣ်. မင်္ဂလာပါ ဆရာမ ပြောပြလိုက်တော့ တစ်ချက်တော့ တဲပျးလၢပသ့ၣ်နီၣ်က့ၤ ဖုယီၤသ့ၣ်နီၣ်က့ၤ မ့ၢ်အကွၢ်ယဂီၢ်ဘျီဘျီဧါ, သရၣ်မုၣ်တၢ်န့ၣ် အကွၢ်ဝဲအသးပှၤကျါန့ၣ် ကွၢ်ကိးဂၤလီၤယီၤ, မ့ၢ်တၢ်ကိးဖဲဝဲကွၢ်နဂီၢ်လၢထီၣ်ညီဒီး အမ့ၢ်တကွၢ်ဘၣ်ဒီး ယကအဲၣ်အီၤလီၤ, ယကအဲၣ်လီၤ, ယဲမ့ၢ်ကွၢ် အိၣ်နီၤ ပရၢနမၤယါန့ၣ် သရၣ်မုၣ်ကစးထီၣ်ဘၣ်ဒီး ပစိၤတဘ့ၣ်သံလံ. မၤယါန့ၣ် မၤယါန့ၣ် သရၣ်မုၣ်ကတီၢ်နၤ ဘၣ်လဲၣ်. တဲမ့ၢ်မၤယါန့ၣ်ဒီး သရၣ်မုၣ်ကတီၢ်နၤလီၤနီၤ. ဒီးပပျံၤက့လီၤတၢ်န့ၣ် နၢ်လ့မုၣ်လီၤတၢ်န့ၣ်, နၢ်ဒ့မုၣ်လီၤတၢ်န့ၣ်, ကၠီတၢ်ဒ့မုၣ်လီၤတၢ်န့ၣ် တဘၣ်ကိၢ်ဘၣ်နီၤ ဒီးဒ့ဝဲနီၤ. အလုၢ်ထံတဘူၣ်လီၤ, ထိၣ်ကၠူထိၣ်ခီၣ်ဝံၤလီၤ က့ၤမံယါန့ၣ်. နမၤလံယၤန့ၣ် တၢ်နလုၢ်ထံတဘူၣ်လၢၤဘၣ်သ့ၣ်ညါဒီး တၢ်နယံာ်ယၤလဲၣ်လဲၣ် ဒီး, ယံာ် ယံာ် ယံာ်, ဘၣ်လဲၣ်. အနၣ်ရံၣ် 10 ဘိးဘၣ်ဂီၤလံ. ယတၢ်အံၤ 11 နၣ်ရံၣ်တဘၣ်လီၤ, အန့ၣ်လီၤ, မံခ့လီၤ. ယဲယိၤအနၣ်ရံၣ် 10 ဘိးဘၣ်လံ. နကဘၣ်လဲၤထီၣ်ဘါယွၤနီၤ, တၢ်ဘျုးနီၤ, ယွၤဆိၣ်ဂ့ၤမ့ၢ်ကံ. ဆိၣ်ဂ့ၤ, မနုၤကဲပူၤဒုၣ်ပူၤဒါ, ပူၤဒုၣ်ပူၤဒါ.